ဖိဒါလဲၤပာ်ပၢ်တၢ်ပျီ. ကစံၣ်လီၤနီၤ ဘျီ လီၤဘၢ မၤကကွၢ် GoPro နီၤ, GoPro ဝဲနီၤ မၤကကွၢ်, ခီဒီး ပကထုးထီၣ်ကကွၢ်, ပကစၢ်ကကွၢ်မး, အလဲၤပျီ GoPro ဖျၢၣ်ထံၣ်မးန့ၣ်, GoPro ဖျၢၣ်, အိၣ်တ့ၢ်အဘိတဘိ, လဲၤပာ်ဖျါ, ဖိဒါလဲၤပာ်ပၢ်တၢ်ပျီ. ဖိဒါလဲၤပာ်ပၢ်တၢ်ပျီ. ပျဲပျဲပျဲ, အိၣ်လဲၣ်ယဲ, မၤကွၢ်နီၤ, GoPro GoPro, GoPro, မိၢ်မိၢ်ကိးဝဲဒၣ် GoPro, GoPro, GoPro ထွဲနီၤ, GoPro ထွဲနီၤ, အမဲာ်ညါလၢဖံအိၣ်ကနၣ် ဟဲလၢကီၢ်ချၢ, မၤကွၢ်နီၤ, ပာ်ဝဲဒၣ်အပျံၤ, လၢထံဖီၣ်, ပှဲၤအံၤလီၤ, ပှၤပှဲၤလၢအဂၤထီၣ်, လဲၤလၢဟံးထံအီၤ စၢ်ကွၢ်ဟီ, အိးထီၣ်ကွၢ်နီၤ, အိၣ်လဲၤဒ့ၣ်ထံလံနီၤ, စၢ်နီၤ အိးထီၣ်ကွၢ်နီၤ ဝံၤစံၣ်လီၤပျဲကွၢ်နီၤ, အါ ကနၤလံ, စၢ်ကွၢ်နီၤ, ဝံၤစံၣ်လီၤကွၢ်နီၤ ဘျီ, လီၤဘၢထံကျါ, မၤယလီၤ, ဟါပဒၣ်, ပှၤစံၣ်လီၤထံကျါလံမၤယလီၤ, မၤသးလီၤ, န့ၣ်မ့ၢ်န့ၣ် တဘၣ်နီတမံၤမ့ၢ်န့ၣ်, ကနၤ ကနၤ, ကနၤဖိဒၣ်, ကနၤ, ဟါ, ကနၤ, ဒ်ဧါ, ဒ် ဒ် ဒ်, ကနၤ, နမၤ ကနၤ, ကွၢ်ကွၢ် ကနၤ, ဘၣ်ဒိန့ၢ်နၤဘၣ်, ဝ့ၢ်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 လံလါတ့ၢ်ဖိဒၣ်, ဆဲးသးဒ့ၣ်ဖိဒၣ်, ဆဲးသးဒ့ၣ်, ဆဲးသးကလီၤ, နဆဲးလီၤသးဖိဒၣ်. ပထီထီၣ်ကွၢ်နီၤ ပဒါနီၤ ပဒုးယူၤထံဝံၤလံနီၤ, စၢ်ပျီဒီးကွၢ်နီၤ, ကလဲၤကွၢ်, ပထီထီၣ်ကွၢ်နီၤ လၢလၢအစံဖီလၢလၢ, လၢလၢ, ထီစၢ်ကွၢ်နီၤ, ထီစၢ်ကွၢ်, ဒုးယူၤထံ, မ့ၢ်န့ၣ်လံ, ဖီဒၣ်ဖိဒၣ်, ဖီမုာ်ဧါ, နကြးလီၤဒိညါနၤန့ၣ်, ဖိဒၣ်ကြးလီၤဒိဝဲ, ဘၣ်လံဝဲ, ဖီယၤ, မၤမၤ, ကွၢ်က့ၤဧါ, အံၤ ပဘၣ်ကဒုးဖျီၣ်လၢအခိၣ်ဖျီၣ်, ခိၣ်ဖျီၣ်ဒီး ဖိတဒါကဖျီၣ်ပကွၢ်, လၢခိၣ်ကျီၢ် ခိၣ်ကျီၢ်, လီၤအဲၣ်တံၢ်နီၤ, လီၤအဲၣ်တံၢ်နီၤ, လီၤအဲၣ်နီၤ. ပၢ်ပၢ်, ဖျီဖျီဖျီ, ဖိဒါသးဖျီဘၣ်, ဘၣ်ဖီၣ်ဃာ်န့ၢ်အခံပူၤ, ဂ့ၤဧါအံၤ, ဂ့ၤဧါ, ဂ့ၤဧါအံၤ, ဂ့ၤဧါအံၤ, ဂ့ၤဧါ, ဒိးသ့ဧါ, နတၢ်ဒိကွၢ်, ဘၣ်နီၤမး, ဖျီၣ်ဒံးဧါအံၤ. ကနၣ်ဘၣ်, ဂ့ၤဧါ, ဘၣ်လၢပၢ်, ဘၣ်လၢဝံၣ်ပၢ်, ကနၣ်ကနၣ်, ကနၣ်ကနၣ် ဒ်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 , ဒ်ဒ်, ဖိဒါဖျီၣ်ကွၢ်ထဲဖိဒါ, ဖျီၣ်ဒဲး, ဖျီၣ်န့ၢ်အမ့ၢ်ဘၣ်သၢ, အမိၢ်သးဖျီၣ်က့ၤဒၣ်, ပှၤဖျီၣ်ဘၣ်နီတဘျီ, ဖျီၣ်ဘၣ်နီတဘျီဘၣ်, တၢ်လီၤ, ဖျီၣ်ဘၣ်, လဲၤဒုးဖျီၣ်ဝဲညီတၢ်တသ့. ဖျီၣ်ဖျီၣ် ဖျီၣ်ကွၢ်, ကွၢ်လံဒုး. ကနၣ် ကနၣ်, အိၣ်ဆံထၢၣ်ဝဲဒၣ်, လံလါ, သုးလီၢ်ခံသု, သုးလီၢ်ခံ, ကွၢ်ဂ့ၤဧါ, သုးလီၢ်ခံဒၣ်ပဒၣ်, သုးလီၢ်ခံ တဲဒၣ်နတၢ်တဲမလဲၣ် ပဒၣ်တဲအီၤဒၣ်, ဟါ, လူၢ်ခ့သၣ်, မ့ၢ်ဝဲဒၣ်ဒံးဒၣ်ဘၣ်.